ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲး, ဂီၤနံၤဟါနၤလၢအဂ့ၤကိးဂၤဒဲး, တနံၤညါအံၤန့ၣ် အဝဲတိၢ်ဒီးယၤလံနီၤ, တနံၤညါအံၤန့ၣ် ယအိၣ်ဒီးဝဲဒၣ်အူလိာ်လၤဖးဃ့နီၤ, အူလိာ်လၤဖးဃ့နီၤ, ပှၤလၢပှၤကညီကလီၤ, ပှၤကညီထုးထီၣ်ဝဲလီၤ, ဒီးအူလိာ်လၤဖးဃ့အိၣ်ဒီးယၤလံနီၤ, အဝဲတနံၤညါန့ၣ် ဟဲလီၤတုၤလၢယအိၣ်န့ၣ် အဘိၣ်200, အဝဲတဘိၣ်ဖိထဲန့ၣ် တဘိၣ်ဖိထဲန့ၣ် ဆါဝဲဒၣ် 25 ဘး, နမူဂ့ၤမးနီၤ, အဝဲပတဘိၣ်ဖိန့ၣ် ပကျဲလီၤဝဲဒၣ်ထံချီတမီၢ်သ့ဧါ, မၤထံချီ, ဒီပုၢ်ဝဲၢ်ဧၢ, ပှၤလၢအအီၣ်လၤဖးဘဲဒုး, သုစါစဘၣ်အူလိာ်လၤဖးဃ့ခါအံၤ, ဘဲတပီၢ်လီၤနီၤ, ဘဲဖးန့ၣ်လီၤ, နမူ, ခဲအံၤတဘိၣ်မး 25 ဘးလီၤ, တဘိၣ်န့ၣ် 25 ဘးန့ၣ် နအီၣ်န့ၢ်တဘျီဘျီညါ, ဒီး တကမဲခဲလီၤဝဲနီၤ, ဒီးပှၤလၢအဆါတၢ်သ့ၣ်တဖၣ်နီၤ, ပှၤလၢအဆါတၢ်သ့ၣ်တဖၣ်မ့ၢ်ဟံးပာ်ဆါဝဲဒီးန့ၣ်ယ့ၤ, အီၣ်, ယဆိကမိၣ်ဒုးပှၤတအီၣ်ဘၣ်ဒံးလီၤ, ပှၤအီၣ် ပှၤမ့ၢ်အီၣ်ဘၣ်ဒုးဘဲလီၤ, အဃိန့ၣ်ဒုးပပၢနုာ်ပှဲၤဒံးဧါ, ပပၢနုာ်ပှဲၤန့ၣ် ဘၣ်သ့ၣ်ကအါဒံးနာ်က့ ပှၤလၢလၢအီၣ်လၤဖးဆူၣ်ဒုးပၢနုာ်ဝဲ, တမီၢ်အံၤ ပှၤလၢလၢအီၣ်လၤဖးကၢ်ဒုးပၢနုာ်ဝဲစှၤနီၤ, ယဲယအီၣ်လၤဖးဒုးကၢ်ယကပၢနုာ်တစဲးဖိလီၤ, တၢ်တခါအံၤန့ၣ် အကဲဝဲဒၣ်အိၣ် လၤဖးတခါအံၤန့ၣ် လၤဖးလၢကံၢ်မဲကစၢၢ်ခိၣ်နီၤ, လၤဖးထူလံၤ, လၤဖးထူလံၤန့ၣ် ဘဲဂ့ၤမး, အဃိန့ၣ်ဒီး ကိးလၢအူလိာ်လၤဖးဃ့ဒုး ယကနၣ်ဒုး ယဆိကမိၣ်သးဒုး ယတအီၣ်ဘၣ်ဒံးနီတဂၤဒံးဘၣ်, ယဆိကမိၣ်သးဒုး ပှၤအီၣ်ဘၣ်ဒုးဆိဆိကတၢၢ်ယၤလီၤ, တၢ်လီၢ်ဖဲမး, မ့ၢ်တၢ်လီၢ်ဃၣ်ဃၣ်ဒုးယၤတဘၣ်ယဘၣ်, မ့ၢ်တၢ်လီၢ်ဖဲဒုး ယဆိကမိၣ်သးယအီၣ်ဘၣ်ဆိကတၢၢ်လီၤ, အဃဲဒိၣ်တစဲးဖိလၢယဂီၢ်, ယဘၣ်မၤတစဲးဖိလီၤ, ယအီၣ်မနၤနီၢ် ယမၤဝဲတခွးဖိဒီး အကဲဝဲဒၣ်ယမံဘိၣ်တမံၤလၢၤဘၣ်ဟီ, အူလၤဖးဃ့, အဝဲလဲၤလီၤ, တဘိၣ်တဘိၣ်နီၤ, အဝဲ တဘိၣ်ဖိထဲအံၤန့ၣ် 25 ဘးနီၤ, အဝဲ ဟဲလီၤန့ၢ်အဘိၣ် 200, ယဆိကမိၣ်သးလၢပှၤလၢအီၣ်လၤဖးဘဲဒုး ကဘဲလီၤ, အဃိန့ၣ်ဒီး အကဲဝဲ တဂီၤညါဒီး အဲၣ်ဒိးတဲပၠးသု, လၤဖး အူလိာ်လၤဖးဃ့န့ၣ် အိၣ်ဒီးယၤလံနီၤ, သုမ့ၢ်အဲၣ်ဒိးအီၣ်န့ၣ် သုဟဲဟံးသ့, ဒီးသုမ့ၢ်အဲၣ်ဒိးအီၣ်န့ၣ် သု comment လီၤ, မ့ၢ်ဘၣ်လဲၤဆှၢန့ၢ်သုဖဲလဲၣ်, မ့မ့ၢ်လၢအယံၤဒီး မ့ၢ်ဘၣ်ဖိးန့ၢ်သုဧါ, မ့မ့ၢ်လၢအဘူးဒီးလဲၤဆှၢလၢ ကစၢ်လဲၤဆှၢမ့ၢ်သုဧါဒီး ပလဲၤဆှၢန့ၢ်သု, ယဆိကမိၣ်သးဒုး အခဲအံၤန့ၣ် ယမၤစၢ်ဘၣ်လီၤ, အဘိၣ် 200, ယဆိကမိၣ်သး ပှၤအီၣ်မ့ၢ်ဘဲန့ၣ် ယကမၤအါဒံးနီၤ, ယဆိကမိၣ်သးလၢ ခဲအံၤန့ၣ် ယမၤစၢ်ဘၣ်နီၤ, မ့မ့ၢ်ယကစၢ်အီၣ်ဒုးဖးဘဲညါ, ယဆိကမိၣ်သးဒုး သုအီၣ်နာ်က့ ကဒ်သိးယၤလီၤ, ကဘဲလီၤ, အဃိန့ၣ် ဒ်လဲၣ်လီၤဂာ်ဒီး တဂီၤညါအံၤ ယတဲပၠးသု အူလိာ်လၤဖးဃ့ဒုး, အူလိာ်လၤဖးဃ့ဒုး ဘဲဖးန့ၣ်လီၤနီၤ, ဒီးနပၢလီၤန့ၣ် နမူဂ့ၤမးနီၤ, အဝဲ တၢ်ခါအံၤလၤဖးတမ့ၢ်လၤဖးသီဘၣ်ဒီး လၤဖးထူလံၤန့ၣ် အဘဲလီၤဆီ, အခဲန့ၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ, လၢမၤပၠးသုလံ ပၢလီၤကၠိဖိလံထံဧါ, ပၢလီၤကၠိဖိ အလီၤလံ, အဝဲတကၠိဖိန့ၣ် အီၣ်န့ၣ်လီၤ. အဝဲအံၤ အတလီၤကရဲဘၣ်, အိၣ်ဒီဘ့ၣ်လီၤ, အကမူၣ်တအိၣ်ဘၣ်နီၤ, လၤဖးတနီၤန့ၣ် ပဟံးန့ၢ်ဝဲအကမူၣ်ဒီး နပၢလီၤဒီး အိၣ်ကမူၣ်ကွံာ်န့ၣ် အဘဲတၢ်ဘဲမး နာ်က့အီၤဒီး အကမူၣ်ကဲန့ၣ်ဟီဒီး အဝဲ ပကွၢ်တပီၢ်က့ၤဘၣ်, မ့မ့ၢ်တၢ်တခါဒီး အိၣ်ဒီဘ့ၣ်ပြးလီၤနီၤ, ကွၢ်စၢ်ဘၣ်, ပဘိလီၤသ့ၣ် အိၣ်ဝဲ နၢထီၣ်ဒုး လၤဖးထူလံၤဒုး နၢလီၤဆီလီၤနီၤ, အဃိန့ၣ်အီၤဒီး ပဆိကမိၣ်သးလၢ ပတဲပၠးသု, အီၣ်မ့ၢ်ဘဲဒုးဒီး ဟဲဟံးလၢယအိၣ်သ့လီၤ, ဒီးမ့မ့ၢ်န comment လီၤ, မ့ၢ်ဘၣ်လဲၤဆှၢသုဖဲလဲၣ်နီၤ, အိၣ်ခ့ ဆိကမိၣ်သးတဂီၤညါဒုး တဲပၠးသုဒီးအံၤ သုအီၣ်မ့ၢ်ဘဲန့ၣ် အဝဲယကလဲၤဆှၢန့ၢ်သု, ဒီးမၢလီၤယၤ, ယဆိကမိၣ်သးဒုး ခါဆူညါဒုး ယကမၤအါန့ၢ်ဝဲအံၤမး, အဃိန့ၣ်ခဲအံၤဒုး ယမၤစၢ်ဝဲဒ်သိးလၢသုကအီၣ်ဘၣ်ဒီး မ့ၢ်ဘဲအဂီၢ်န့ၣ်ဒီး ပကမၢလီၤအါန့ၢ်ဒံး အူလိာ်လၤဖးဃ့နီၤ, ဘဲဖးန့ၣ်လီၤ, အိၣ်ထဲလၢကံၢ်မဲတဖၣ်, ပလီၤမံၤလၢ ပှၤကညီလီၤ, အူလိာ်လၤဖးဃ့နီၤ, အူလိာ်လၤဖးဃ့, အိၣ်ထဲလၢကံၢ်မဲတဖၣ်, လၤဖးထူလံၤ, ဘဲဒုးဖးန့ၣ်လီၤနီၤ. ပှၤအနၢမူလီၤဆီန့ၣ် ယအီၣ်ဘၣ်လၤဖးလၢဃၣ်ဃၢၤဒံးနီၤ, မ့ၢ်နၤဒီးသုဟံးအီၣ်စၢ်ဘၣ်, ကဘၣ်ဘဲ, အူလိာ်လၤဖးဃ့အိၣ်ဒီးသီတခါဒီးနီၤ, မ့ၢ်ကီးခါန့ၣ် ပဟံးထီၣ်နီၤ ပပၢလၢထံဘူပူၤ, ပပၢလၢထံဘူပူၤနီၤ, ဒီးပအီၣ်န့ၣ်အိၣ်ဒီးအသံးသ့ဧါ, နာ်က့အီၤဒီး တနီၤန့ၣ်အီၣ်ဝဲအသံးဘဲ, အခဲအံၤန့ၣ် အူလိာ်လၢဖးဃံအသီတခါဒီး အူလိာ်လၢဖးဃံလီၤ. ပှၤတိၢ်ဘျဲးဝဲ တိၢ်ဘျဲးဝဲလီၤ မၤလၢအဘီၣ်ဖိပူၤ ပှၤစံၣ်လီၤလၢခွးတဘ့ၣ်ဂီၢ်တဘ့ၣ်ဂီၢ်နီၤ. အူလိာ်လၢဖးဃံတံၢ်လီၤ. တၢ်တခါအံၤဒ်တခွးဂီၢ်တခွးဂီၢ်လီၤနီၤ. အကဲဝဲဒၣ် တခွးတခွးဒံးဧါ. တဘိၣ်န့ၣ် ဒ်သိးယဲယအီၣ်လၢဖးကဲဒ် ယစုကနံၣ်ခံဘျီသၢဘျီညါ ပှၤလၢလၢဖးဆူၣ်တဘၣ်သ့ၣ်တဘျီလီၤ. တၢ်တခါအံၤဒ်မိၢ်နီၢ်လီၤနီၤ. ကဲနစုလီၤတဘိၣ်ဒီး အဝဲ ထံခွးနီၣ်ထဲထဲအံၤနီၤ. တဘိၣ်ဒီးထံခွးနီၣ်ထဲထဲအံၤန့ၣ် ယအီၣ်မဟါခံခွး အကဲတဘိၣ်ဃီလီၤ. ယမၤဝဲတဝီအီၣ်လၢခံဝီတဝီန့ၣ် ထီၣ်နၢမူန့ၣ် ဖးအါဒံးနီၤ. နမ့ၢ်တဝီဒ်နၤ နၢမူဖးန့ၣ်လီၤ. လၢဖးတခါ တၢ်တခါအံၤဒ်ဒီးပှၤစံၣ်ဝံၤလီၤဝဲ တၢ်တစံၣ်လီၤဝဲ ဒ်အံၤ စံၣ်လီၤတုၤလၢ မၤသးဟဲဘီထီၣ်လီၤဒ်နအီၣ်န့ၣ်လီၤ. မ့မ့ၢ်ယၤဒ်ယအီၣ်ခံဘျီသၢဘျီညါ ပဃၣ်ဃၢၤဒ်အီၣ်လၢဖးဆူၣ်တဘၣ်သ့ၣ်တဘျီ မ့မ့ၢ်တဘျီဒ်ပှၤ နၢမူဖးန့ၣ်လီၤနီၤ. အဃိန့ၣ်ဒီးတၢ်တခါအံၤဒ်အိၣ်ဒီဒူၣ်စ့ၢ်ကီးလီၤ. တၢ်တခါအံၤဒ်ယဆိကမိၣ်သးဒ် ဒ်သိးလၢပအိၣ်ဖဲတၢ်လီၢ်ဖဲဒ် ပှၤတပီအီၣ် ပှၤတပီအဝဲသ့ၣ်ပှၤကမၤလၢအဘိၣ် အဘိၣ်ခါအံၤလီၤ. နာ်က့အီၤဒီးပှၤလၢ အဲၣ်ဒိးအီၣ်နာ်က့ဒီး မ့ၢ်အဲၣ်ဒိးမၢလီၤဒီးပကမၢလီၤ. တၢ်တခါအံၤဒ်ယမၢလီၤလီၤဒီး ပှၤဟံၣ်ဖံးစံးယၤလီၤလၢယကစၢ်ဘၣ်အီၣ်လီၤ. နာ်က့သုမ့ၢ်အဲၣ်ဒိးအီၣ်စါဝဲဒီးဒုးအီၣ်သုသ့. အဂၤတခါ သုမ့ၢ်အဲၣ်ဒိးကွံာ်အီၣ်စ့ၢ်ကီးဒီး ပကမၢလီၤသ့လီၤ. မၢလီၤလီၤလၢကုၢ်အီၤဒ်သိးလၢခွးတဘ့ၣ်ဂီၢ်တဘ့ၣ်ဂီၢ်အသ့သ့ဒိၣ်ဘၣ်ဒံးဧါ. မ့ၢ်မၤဒ်သိးလၢပှၤတမှံၤတပျီၤဟဲအီၤဒ်ဘၣ်မၤသးတၢ်ဒ်အံၤ မ့ၢ်မၤလၢကစၢ်ဂၤအဂီၢ်ဒီး ဟးအီၣ်လၢပှၢ်ပူၤ ဟးထီၣ်လီၤဘၣ်သ့ၣ် မ့ၢ်မၤတၢ်ခါအံၤဒီး အဝဲ ဘဲဖးန့ၣ်လီၤ. အဃိန့ၣ်တဲယၤဒုးအူလိာ်လၢဖးဃံအသီတခါ, ကဲ, တၢ်တဂီၤညါဒုးဆိကမိၣ်သးဒုး ဒုးသ့ၣ်ညါသုဖဲအံၤ, သုမ့ၢ်အဲၣ်ဒိးသ့ၣ်ညါအါထီၣ်, သုမ့ၢ်အဲၣ်ဒိးအီ, ယဆၢမုၢ်လၢ်လၢယမၤဝဲဒၣ်လၢဖးဃံခါအံၤမး, ယဆၢမုၢ်လၢ်လၢယမၤဝဲလၢဖးဃံခါ ဒီမုၢ်သီတကိး မိၢ်ပၢ်သရၣ်သမါကိးဂၤဒဲး, သုက like က့ၤယၤ, သုက share က့ၤယၤ, သုက comment က့ၤယၤနီၤ, အဃိန့ၣ်ဒုး ဟ့ၣ်ဂံၢ်ဘါယမးနီၤ, ယဆိကမိၣ်သး ယကစးထီၣ်မၤဝဲဒၣ် က့ခီၣ်ထံး တၢ်ဆါ, တမ့ၢ်တၢ်ဆါဒိၣ်မုၢ်အီၤမး, အကဲဝဲယကစၢ်စၢ်ဘၣ်နီၤ, အဝဲတၢ်ဆါလၢဖးတခါအံၤ ဘၣ်မနုၤလဲၣ် ယထံၣ်လၢလၢဖးတခါအံၤန့ၣ် ဘၣ်ကိးဂၤဒဲးန့ၣ် ယသ့ၣ်ညါလၢအီၣ်လီၤ, အဃိန့ၣ်ဒီးယစၢ်စၢ်ဘၣ်နီၤ, အူလိာ်လၢဖးဃံန့ၣ် အကဲဝဲဒၣ် အဘဲညါ, အဃိန့ၣ်ဒီးဆၢမုၢ်လၢ်လၢ သုကဟံးအီၤ တမ့ၢ်အပှ့ၤဒိၣ်ဘၣ် တၢ်တခါအံၤန့ၣ် တဘိမး 25 ဘးလီၤ, တဘိ 25 ဘးန့ၣ် ယဆိကမိၣ်သးဒုး သုမ့ၢ်အီၣ်ဘၣ်ဒုးဒီး ဘၣ်သ့ၣ်သုပှ့ၤအီၣ်ကဲလီၤ, အဃိန့ၣ်လၢလီၢ်ကီးဒီး ယဆၢမုၢ်လၢ်လၢသုကဟ့ၣ်ဂံၢ်ဘါယၤ, တၢ်ဘျုး.